လိၣ်ဘၣ်ဒုးလိၣ်ဘၣ်ဒီဒူၣ်လီၤနီၤ မ့ၢ်တဲတဲန့ၣ် အဝဲတလၢပှဲၤဘၣ်. တခါန့ၣ် နီၣ်ဂံၢ်တၢန့ၣ် ပကမၤလီၤ ပကအိးထီၣ်တၢ်မၤလိ, ကအိးတၢ်မၤလိလၢပှၤကထီၣ်တၢ်မၤလိလီၤန့ၣ် အဝဲ ပဟံးန့ၢ်ကးလၢဖးဘၣ်တ့လီၤပာ်ရဲၣ်သ့ၣ်တဖၣ်, ဖးဘၣ်န့ၣ် လွံၢ်ဘ့ၣ်ယဲၢ်ဘ့ၣ် ပအပိပဆၢသၢလီၤသးလဲၤကိးစံ အဝဲဘၣ်ဃးလၢထီဘိတၢ်မၤစၢၤပှၤတကပၤ အဝဲဒၣ်ဆီၣ်ထွဲပှၤ လၢဘုဘ့ၣ်ဘုသး တၢ်အီၣ်တၢ်အီ တၢ်လိၣ်ဘၣ်ပီပီလီၤလီၤခဲလၢာ်ခဲဆ့န့ၣ် အဝဲမၤစၢၤယၤ. အဃိန့ၣ် ပအါကိးလိာ်သး ပှၤတဒူၣ်ဂ့ၤတဖုဂ့ၤလၢပကမၤသကိးတၢ်န့ၣ် ပတခွဲးဆါလိာ်သးဘၣ်မး, ပတပဲာ်အၢပဲာ်သီလိာ်သးတဂ့ၤ, ပကအိၣ်လၢတၢ်ဟူးတၢ်ဘီၣ်တၢ်အဲၣ်တၢ်ကွံဖီခိၣ် ပကမၤသကိးတၢ်လၢ ပကဒုးတြီဆၢဒုၣ်ဒါလၢမၤနၢၤပှၤသ့ၣ်တဖၣ် စစ်ကောင်စီနော်, စစ်ကောင်စီ ငါတို့မကြိုက်ဘူး, သူတို့မကြိုက်ဘူး, ဘာမှမကြိုက်ဘူး, သူတို့ကာကွယ် ဒီမိုကရေစီလိုချင်တယ်, အဲ့ဒါပဲလုပ်တယ်, ကောင်းကောင်းမွန်မွန်လုပ်တယ်, အဲ့ဒါ။ ဟုတ်ကဲ့၊ အခု မြန်မာလို နည်းနည်းပြန်ပြောပေးပါ။ ဗမာလိုပြော၊ ဟို တိုင်းရင်းသားမှာတော့ အခက်အခဲတွေ အများကြီးရှိတာပေါ့။ ဟုတ်ကဲ့။ ဟို လိုအပ်တာတွေ အများကြီးရှိတယ်၊ အင်္ကျီတွေ ဘောင်းဘီတွေ မရှိတဲ့လူတွေရှိတယ်၊ အများကြီးရှိတယ်။ အစားအစာလည်း မရှိဘူး။ အစားအစာတော့ ရှိရ ရှိရပေါ့။ မပြည့်စုံသေးဘူးလေ။ မပြည့်စုံဘူး။ မပြည့်စုံဘူး။ အခက်အခဲတွေ များတာ။ ယူနီဖောင်းမရှိတဲ့ ယူနီဖောင်းမရှိတဲ့လူတွေ အများကြီးရှိတယ် ဒီမှာ။ ဟုတ်ကဲ့၊ ဟုတ်ကဲ့။ ဟို ပုခက်တွေ ဘာတွေ မရှိတဲ့လူတွေ ရှိတယ်။ ဟုတ်ကဲ့။ ဖိနပ်တွေ ဘာတွေ ဖိနပ်တို့ ပုခက်တို့ ယူနီဖောင်းတို့ ယူနီဖောင်းတို့ ကျောပိုးအိတ်တို့ပေါ့။ ကျောပိုးအိတ်တွေ ဟုတ်ကဲ့၊ လိုအပ်ချက်တွေ အများကြီးရှိတာပေါ့။ လိုအပ်ချက် အများကြီးရှိတယ်။ ဟုတ်ကဲ့၊ ဟုတ်ကဲ့။ နောက်ပြီးတော့ ဟိုဟာလေ၊ လက်ရှိအပေါ်မှာ အကိုတို့ ဒီတပ်ရင်းတပ်ဖွဲ့က ဒီလုပ်ဆောင်ချက်တွေ အခြားအဖွဲ့တွေဆိုရင် အခုဆို အင်တာနက်ပေါ်မှာ ချပြတယ်။ အွန်လိုင်းပေါ်မှာ။ ဒီအကိုတို့တပ်ရင်းက ဘာကြောင့်မချပြတာလဲဆိုတဲ့အပေါ်မှာလည်း နည်းနည်းရှင်းပြပေးပါလား။ ဘၣ်မနုၤလဲၣ် ပတတီၣ်ဖျါဒံးဘၣ်န့ၣ် အဝဲ ခီဖျိသးလၢပတၢ်လၢတၢ်ပှဲၤခဲလၢာ်န့ၣ် ပတဲတသ့ဘၣ်. ပလိၣ်ဘၣ်ဒုးလိၣ်ဘၣ်လဲၤလဲၤလီၤ. နာ်က့သ့ၣ် ပှၤတအါထီၣ်အါထီၣ်အဃိန့ၣ် ပမၤတနၢၤဘၣ်. အဲၣ်ဒိးလၢပဒီပုၢ်ဒီဝဲၢ်ဖိသ့ၣ် ကထၢထီၣ်မၤသကိးတၢ်ဆီၣ်ထွဲတၢ်လဲၤလိၤလိၤလၢပ ဝဲထီဒါလိာ်သးတဂ့ၤ, ပကမၤလၢတၢ်ဃူတၢ်ဖိး, ပကမၤလၢတၢ်အဲၣ်တၢ်ကွံ, ပလိၣ်ဘၣ်တၢ်ခွဲးတၢ်ယာ်, ပလိၣ်ဘၣ်ပတၢ်သဘျ့, လၢပကညီဖိကျါန့ၣ် တၢ်အ့ၣ်လိာ်ဆိးကွံာ်အါဘိအဃိန့ၣ် ပကမၤတၢ်ဟီန့ၣ် တၢ်ကီကီခဲခဲအိၣ်ထီၣ်. အဃိန့ၣ် ယအဲၣ်ဒိးလၢပှၤသ့ၣ်တဖၣ်လၢကဆၢထၢၣ်မၤသကိးတၢ်န့ၣ် ဆၢထၢၣ်ထီၣ်လိၤလိၤဘျၢဘျၢ မၤသကိးတၢ်, မ့မ့ၢ်လၢခိၣ်နၢ်သ့ၣ်တဖၣ်ဒီး မ့ၢ်ထံၣ်ပှၤလၢတဘၣ်ဘၣ်ဒီး လူၤဃုဃိထံၣ်ပှၤ, ဃုထံၣ်ပှၤ, လူၤဃုလူၤကယၤအဖိလံၤ, ဒ်သိးကဘၣ်တၢ်သိၣ်တၢ်သီ, ဒ်သိးက တအ့ၣ်လိာ်ဆိးကွံာ်လိာ်သးဝဲန့ၣ် တဲဘၣ်ထီၣ် မၤဘၣ်ထီၣ်သ့ခဲလၢာ်လီၤ ယဆိကမိၣ်န့ၣ်, ဒ်သိးဝဲပကခါကတုၤလၢ ဒ်သိးဝဲကးဝဲ ကိးစံကးဝဲန့ၣ် အခါတတုၤလၢပကဘၣ်မၤဖျါဒံးဝဲဟီန့ၣ် ပတၢ်လၢပှဲၤဒီးတဘၣ်ဂီၢ်ဒံးဘၣ်. အဃိန့ၣ် ပကထီဒါတၢ်ဒူဒူ တဲာ်တဲာ်ဖျုဖျုဒီးတသ့ဒံးဘၣ်. ပတၢ်လိၣ်ဘၣ်လၢပှဲၤတအိၣ်ဒံးဘၣ်အဃိန့ၣ်, အိၣ်ဒံးအိၣ်လံနီၤ, အိၣ်ဒံးအိၣ်လံ ပတသးဆံးဘၣ်. ပကဆၢထၢၣ်လၢ လိၤလိၤတီတီ ဒူဒူကျၢၤကျၢၤ အဃိန့ၣ် ပမၤတၢ် မၤလၢဂ့ၤကတၢၢ်, အခါတဘၣ်ဒံးဘၣ်လၢပကဒုးတၢ် လၢပကမၤဖျိးတၢ်န့ၣ် ပတဲတသ့ဘၣ် တၢ်တခါန့ၣ် ပတဲတသ့ဘၣ်. အကုန်လုံးပြောပြမရဘူး အဲ့ဒါပဲ။ ဟုတ်ကဲ့၊ ဟုတ်ကဲ့။ အခုနည်းနည်းရှင်းပြပါဦး ဗမာလို။ ဗမာလိုရှင်းပြမယ်မလား။ ဟို လိုင်းပေါ်မှာ မတင်ပြတဲ့ အခက်အခဲရှိတယ်တဲ့၊ လူတွေများတယ်၊ များလာတယ်၊ များလာတယ်လေ။ ဟုတ်ကဲ့။ သူတို့လူတွေ ဝင်လာတယ်၊ အများကြီးရှိတယ်။ အော်၊ နောက်ထပ်ရဲဘော်တွေတိုးလာတယ်၊ ဒီပေါ်မှာ အခက်အခဲတွေရှိတယ်ပေါ့။ အခက်အခဲတွေရှိတယ်။ ပြောပြတော့ သူမပြောပြတော့ဘူး ရှိတယ်။ အော်၊ လုံခြုံရေးပိုင်းအရ အခြားအရာတွေ မပြောပြတာပေါ့၊ အဲ့လိုမျိုးပေါ့။ ဟို လိုအပ်တဲ့အချိန်ကျရင် ထုတ်ပြန်ပေးမယ်ပေါ့။ ဟုတ်ကဲ့။ ဟုတ်ကဲ့၊ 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 ဟုတ်ကဲ့။ အဓိကကတော့ ဟို ကျွန်တော်တို့လည်း အမြဲသွားနေတာ၊ အမြဲကြည့်နေတာပေါ့နော်။ ဒါပေမဲ့ ဟို ဒီကော်သူလေးအာမီအနေနဲ့ ဒီမချပြဘူးဆိုတာကတော့ ခုနကပြောသလိုပေါ့၊ လောလောဆယ်မှာ လူသစ်တွေဝင်လာတယ်။ အဲ့ဒီပေါ်မှာ ထပ်ပြီးတော့ နေရာတွေတည်ဆောက်ကြတယ်။ အဲ့ဒီနေရာတွေ အဓိက location တွေ ချပြလို့မရဘူး။ နောက်တစ်ခုက ခုနကပြော ကိုယ့်မှာမပြည့်စုံသေးတဲ့အတိုင်းအတာမှာ ဒါတွေက လိုင်းပေါ်မှာ ချပြလို့မရဘူးပေါ့နော်။ အဲ့ဒီအခက်အခဲတွေရှိကြောင့် လိုင်းပေါ်မှာ သိပ်ပြီးတော့ မတင်ပေးဖြစ်တာပေါ့။ ဟုတ်ကဲ့၊ နောက်တစ်ခုက ကို ဒီကော်သူလေးအာမီကို အဖိုးဗိုလ်ချုပ်နယ်ဒါမြ တည်ထောင်ခဲ့တာပေါ့နော်။ အဲ့တော့ ကော်သူလေးအာမီเนี่ย တချို့တလေကျတော့ပြောတယ်၊ ကော်သူလေးအာမီက ကရင်လူမျိုးတစ်ခုတည်းအတွက်ပဲဆိုတဲ့ဟာမျိုးနဲ့ စွပ်စွဲပြောနေတာတွေရှိတယ်။ အဲ့ဒီပေါ်မှာရော အကို နည်းနည်းပြန်ပြောပြပါဦး။ တၢ်တခါန့ၣ်ဟီန့ၣ် လၢပဆၢထၢၣ်ထီၣ်တၢ်န့ၣ် ပှၤပဲာ်အၢပဲာ်သီပှၤအိၣ်ကလုာ်ကလုာ်လီၤ ခဲအံၤန့ၣ်, ဒ်သိးပကညီကဒဲဒဲဘၣ်မၤနၢၤလိာ်သး လူၤထံၣ်လိာ်သးလၢတဘၣ်တၢ်သိၣ်တၢ်သီသ့ၣ်မ့ၢ်ယဲ, အဃိန့ၣ် ကိးဂၤဒဲးပဘၣ်အိၣ်လၢတၢ်နၢ်ပၢၢ် တၢ်ဃုထံၣ်လိာ်သး အိၣ်ဖှိၣ်တဲသကိးတၢ်, တဂၤလၢတဂၤပဘၣ်ဆီၣ်လီၤသး ဘၣ်တၢ်သိၣ်တၢ်သီသ့ၣ်မၤဘၣ်ထီၣ်သ့လီၤတၢ်ခါန့ၣ်, ယအဲၣ်ဒိးန့ၣ် ခဲခါန့ၣ် ပလိၣ်ဘၣ်ပတၢ်သဘျ့ တၢ်ခွဲးတၢ်ယာ်, ပကဲထီၣ်ပကညီတဖိအံၤ ဘၣ်မနုၤဒ်လဲၣ် တဟူးတဃီဘၣ်န့ၣ် ဆိကမိၣ်ဝဲမ့ၢ်ထံ, ဃုသ့ၣ်ညါမ့ၢ်အါ, တၢ်ပၢၢ်ဆၢအကျဲဖဲလဲၣ်နီၤ, တၢ်ပၢၢ်ဆၢအကျဲလၢကဘၣ်တၢ်သိၣ်တၢ်သီအနၤ ဘၣ်တၢ်သိၣ်တၢ်သီအခါန့ၣ်ဒုး ဆိကမိၣ်တဂ့ၤ, ဆိကမိၣ်တပှၢ်လၢပကမၤနၢၤဆိဒၣ်ဖဲလဲၣ်ခါလဲၣ်, မ့ၢ်ဝံၤလီၤန့ၣ် ပကဘၣ်တြီဆၢယလဲၣ်, ပှၤဟဲလၢပအိၣ်လၢပအိၣ်သ့ၣ်တဖၣ် ပကဘၣ်တြီဆၢယလဲၣ်, ပကဘၣ်သိအီၤယလဲၣ်, ပကဘၣ်တဲသကိးတၢ်ယလဲၣ်, လၢတၢ်အဲၣ်တၢ်ကွံဖီခိၣ်န့ၣ်, ဒိသူၣ်ဒိသး, ဆိကမိၣ်ဝဲမ့ၢ်ထံ ဆၢထၢၣ်လၢတၢ်လိၤလိၤတီတီလၢကျၢၤကျၢၤမိၢ်ဆိ, တၢ်သးကဟီၣ်ဆူၣ်ဆူၣ်, ပမၤတၢ်န့ၣ် တန့ၢ်ဝဲန့ၣ် န့ၢ်တဘျီတစဲးတဘျီတစဲးနာ်က့သ့ၣ် ပမ့ၢ်တသးကဟီၣ်လီၤကၢ်ဝဲန့ၣ် ပမၤနၢၤတၢ်သ့လီၤ. အဃိန့ၣ် နၤနၤယၤပှၤ ပှၤကညီဖိခဲလၢာ်အိၣ်ဃူအိၣ်ဖိး, ဆၢထၢၣ်လၢတၢ်လိၤလိၤတီတီ ပတဲဖျုဖျု သးဒူဒူ လၢပကမၤနၢၤတၢ်ကျဲတဘိန့ၣ် မၤနၢၤတၢ်သ့လီၤ. လၢပမ့ၢ်နၢ်ဟူလၢတၢ် ပှၤပှဲၤအဲၣ်ပှဲၤသီလၢ်လၢ social media န့ၣ် ခိၣ်နူာ်န့ၣ်ဘၣ်ဒိန့ၣ် အဃိန့ၣ် ပဘၣ်ထ့သး, ပဘၣ်ထ့သး, ဘၣ်သးမ့ၢ်ကျၢၤ, ဃုကိၢ်ထံအီၤ ဃုထံၣ်အီၤ ဃုသ့ၣ်ညါ လဲၤမ့ၢ်တုၤ လဲၤမ့ၢ်ဘၣ် အဃိန့ၣ် ပကမၤတၢ်န့ၣ် တမ့ၢ်တၢ်ညီကၣ်က့ၤဘၣ်, တၢ်လၢထံကီၢ်ဂ့ၢ်န့ၣ် တမ့ၢ်တၢ်ညီကၣ်က့ၤ တၢ်လိာ်ကွဲတမ့ၢ်ဘၣ်. အဃိန့ၣ် ဒ်သိးယပာ်လီၤသးသ့ၣ်တဖၣ်အံၤန့ၣ် လၢကလီၤဝဲဒၣ်ဒီထံဒီကီၢ်ပှၤထံၣ်ပှၤန့ၣ် အဃိန့ၣ် ယၤနာ်က့ ယဆိကမိၣ်ပှၤတဃဲၤယလီၤ. အဃိန့ၣ် ယဘၣ်တြီဆၢသးကျဲဘိဘိအဃိန့ၣ် နၢ်ပၢၢ်ထွဲလိာ်သးဝဲန့ၣ်ဘျီ တဲဒၣ်မ့ၢ်ကမၣ်ဒီး ကွဲးလိာ်ယၤ ယဝံသးစူၤလီၤအဃိန့ၣ် ခိၣ်နၢ်သ့ၣ်တဖၣ်ဒီးလူၤဃုလူၤယၢ်ဖိလံ အဲၣ်ဒိးယဲန့ၣ်မး ဃုထံၣ်ပှၤလၢအဂ့ၤ ပကမၤတကိးတၢ်န့ၣ် မ့ၢ်ကဘၣ်မ့ၢ်ကမၣ်န့ၣ် ဟဲဃုထံၣ်ပှၤ မၤဘၣ်ဒီးတဲတကိးတၢ် ယတၢ်မုၢ်လၢ်တၢ်တခါန့ၣ် ဒိၣ်ကတၢၢ်လီၤ. တၢ်ဘျုးလီၤ. ဟုတ်ကဲ့ အခု ချက်လောက် ရှင်းပြပေးပါ။ ဗမာလိုနဲ့ ရှင်းပြပေးပါ။ အခုလက်ရှိ ကိုကျော်ပြောသွားတဲ့ စကားတွေပေါ့။ ခုနက အခုပြောသွားတဲ့ စကားတွေ ဟို ဘာလဲ တိုင်းရင်းသားတွေ ငါတို့တိုင်းရင်းသားတွေ အကုန်လုံး ညီညွတ်မလဲ တန်းတူညီမျှရရှိရေးအတွက် တိုက်နေတာပေါ့။ ခိၣ်ကျါန့ၣ် တဲတၢ်အ့ၣ်လိာ်န့ၣ် သူၣ်ဒံဒီးသးဒံဒီး သးဆံးတၢ်ခါန့ၣ် ဟို အားမငယ်နဲ့ သူပြောတယ် တချို့ကရင်တွေ အချင်းချင်း သူတို့ပြောနေကြတယ်လေ။ အ့ၣ်လိာ်ဆီခွဲလိာ်သးဒ်အိၣ်န့ၣ် ဟုတ်ကဲ့ ဟုတ်ကဲ့ အဓိကကတော့ ဟို ဖိုးနယ်သားများလည်း မီဒီယာတွေမှာ ပြောထားတာရှိပါတယ်။ ကော်သူလေးအာမီ တိုက်တယ်ဆိုတာ ကရင်တစ်မျိုးသားတည်းအတွက် မဟုတ်ဘူး။ ကျွန်တော်တို့ စစ်ကျွန်အောက်ကနေ တိုင်းရင်းသားပြည်သူတွေအားလုံး လွတ်မြောက်ရေးအတွက် ဦးဆောင်ပြီးတော့ ကော်သူလေးအာမီက ဦးဆောင်ပြီး တိုက်နေတာ။ ဒီပေါ်မှာ ခုနကပြောလို့ လူမျိုးစွဲ ဘာသာစွဲ မထားဘူး။ အဓိက ဘာလဲ ကျွန်တော်တို့လည်း သွားနေတာ အမြဲသွားပါတယ်။ ဘာလို့ဆိုတော့ ကျွန်တော်တို့ ထောက်ပို့အနေနဲ့က အများပြည်သူ လှူလိုက်တဲ့ ဒီရိက္ခာတွေ ငွေကြေးတွေ ကျွန်တော်တို့မှာ တာဝန်ရှိတယ်။ တော်လှန်ရေးအတွက် အကျိုးဖြစ်ဖို့အတွက်။ အဲ့ဒီအတွက် ကျွန်တော်တို့ တိုင်းရင်းတပ်ဖွဲ့တွေကို ချပေးတဲ့နေရာမှာ ကိုယ်ကိုယ်တိုင် သွားနိုင်တဲ့နေရာတွေကို သွားပါတယ်။ အခု ဒီကော်သူလေးအာမီ ဒီကိုကျော်အဲတို့ တပ်ရင်းဆို ကျွန်တော်တို့ ခဏခဏရောက်တယ်။ နောက် တော်လှန်ရေးရုပ်ရှင်တောင်မှ ကျွန်တော် အဲ့ဒီမှာ သွားရိုက်ထားတာရှိတယ်။ မကြာခင် ထွက်ရှိပါတော့မယ်။ အဲ့တော့ ဘာကြောင့် ကျွန်တော်တို့ ပြောနိုင်တာဆို သူတို့ အလုပ်လုပ် မလုပ်ဘူးဆိုတာကို ကျွန်တော် ကြည့်နေတယ်နော်။ ဒီတပ်ရင်းတပ်ဖွဲ့ထဲမှာလည်း လူမျိုးပေါင်းစုံ ဘာသာပေါင်းစုံ ပါတယ်။ အဓိက ဘာလဲ ကျွန်တော်တို့ ဒီစစ်အာဏာရှင် ပြုတ်ကျရေးအတွက် ဦးတည်ပြီးတော့ တိုက်နေကြတာ။ ဟုတ်တယ်မလား။ ဒီနေ့ဒီခေတ်မှာ လူမျိုးစုတစ်စုတည်းအတွက်ဆိုတဲ့ဟာမျိုးကို လုပ်လို့မရတော့ဘူး။ ဘာလို့ဆိုတော့ လူမျိုးစုအားလုံးရောပြီး ကျွန်တော်တို့ နေကြတာဖြစ်တဲ့အတွက် ဗမာတစ်မျိုးသားတည်း ကောင်းစားရေးအတွက် လုပ်လို့မရသလို ကရင်တစ်မျိုးသားတည်း ကောင်းစားရေးအတွက်လည်း လုပ်လို့မရဘူး။ အားလုံး ကျွန်တော်တို့ တိုင်းရင်းသားပေါင်းစုံ ဟုတ်တယ်မလား၊ ကောင်းစားရေးအတွက် အတူတကွ လက်တွဲပြီးတော့ ကျွန်တော်တို့ လုပ်ရမယ့်အချိန်ပါ။ ဒီပေါ်မှာလည်း ခုနကပြော လူမျိုးစွဲတွေ ဘာသာစွဲတွေနဲ့ တချို့ကျတော့ သွေးခွဲတာတွေရှိတယ်။ ဟုတ်တယ်မလား။ အဲ့ဒီပေါ်မှာ နားမယောင်ကြဖို့ အရေးကြီးတယ်။ အဓိက ဘာလဲ ကျွန်တော်တို့ အရေးကြီးဆုံးက အားလုံးလက်တွဲထားပြီးတော့ ဒီစစ်ခေါင်းဆောင်တွေ ဒီစစ်အာဏာရှင်ကို ကျွန်တော်တို့ ပြုတ်ကျအောင် တိုက်နိုင်ကြဖို့ အရေးကြီးတယ်။ အဲ့ဒီပေါ်မှာလည်း ကော်သူလေးအာမီက တာဝန်ရှိတဲ့လူတွေအနေနဲ့ အကောင်းဆုံး ကြိုးစားနေပါတယ်နော်။ ဒါ ကျွန်တော်တို့ အသိဆုံးဖြစ်တယ်။ ဒါကြောင့်မလို့ တော်လှန်ရေးနဲ့ပတ်သက်လို့ ဝန်းရံနိုင်တဲ့လူတွေအားလုံး ဝန်းရံပေးကြပါ။ အခုဆိုရင် ဒါ တနင်္သာရီတိုင်းမှာဆိုရင် အရေးကြီးပါတယ်နော်။ ကိုကျော်အဲတို့ တပ်ရင်း တနင်္သာရီတိုင်းမှာရှိသလို အခြားသော တနင်္သာရီတိုင်းရဲ့ တပ်ရင်းတပ်ဖွဲ့တွေအတွက်လည်း ဝန်းရံပေးကြပါ။ ဘာကြောင့်လဲဆိုတော့ တော်လှန်ရေးမှာ တနင်္သာရီတိုင်းက ကျွန်တော် ဝင်ပေါက်လိုဖြစ်နေတယ်နော်။ ထိုင်းနဲ့ဆက်နေ မလေးရှား စင်ကာပူတဲ့ ကုန်းလမ်း ရေလမ်းတွေ ကျွန်တော် အများကြီးရသွားမယ်။ အဲ့တော့ တနင်္သာရီတိုင်းကို ကျွန်တော်တို့ လက်အောက်ထဲရောက်လို့ရှိရင် အခြားသော ပြည်နယ်တိုင်းတွေကိုပါ ကျွန်တော်တို့ အင်နဲ့အားနဲ့ အလုံးအရင်းနဲ့ ကျွန်တော်တို့ ဖိဖိစီစီ လုပ်ပေးသွားနိုင်တယ်။ ဒါကြောင့်မို့လို့ တနင်္သာရီတိုင်းကရှိတဲ့ တိုင်းရင်းတပ်ဖွဲ့တွေအနေနဲ့ စည်းလုံးကြဖို့ လိုအပ်သလို ပြည်သူတွေအနေနဲ့ ဒီတနင်္သာရီတိုင်းကို ဝိုင်းကူညီကြဖို့ လိုအပ်တယ်။ အခြားတိုင်းနဲ့ပြည်နယ်တွေကိုလည်း ခုနကပြောသလိုပေါ့ ကျွန်တော်တို့ဆို ရတဲ့ရန်ပုံငွေတွေကို ဒါ အခြားတိုင်းနဲ့ပြည်နယ်တွေကို ကျွန်တော်တို့ မျှတပြီးတော့ ကျွန်တော် ကူညီနေပါတယ်နော်။ ဒါကြောင့်မို့လို့ သွေးခွဲထားတဲ့စကားတွေ သွေးနားမယောင်နဲ့ နောက် ခုနကပြောသလိုပေါ့ ဟို ထောက်ပို့တွေဖြစ်တဲ့ပြဿနာ ဟိုပြဿနာ ဒီပြဿနာတွေပေါ်မှာ လူတွေအာရုံမဝေဝါးကြနဲ့။ အဓိက ဘာလဲ တော်လှန်ရေးအတွက် အကောင်းဆုံး ဆက်လျှောက်နိုင်ဖို့အတွက် လူတိုင်းက ခံယူချက်တွေ ခိုင်မြဲနေဖို့ အရေးကြီးတယ်နော်။ အခုလိုမျိုး ဒါ တပ်ရင်းမှူးရှင်းပြတဲ့အပေါ်မှာလည်း ဟို ဗမာစကားကို ကျွမ်းကျင်မှုမရှိတဲ့အတွက် နားလည်ပေးပါ။ ဘာလို့ဆိုတော့ ဟို တိုင်းရင်းသားဖြစ်တဲ့အတွက် ကရင်စကားပဲနဲ့ပဲ ကျွန်တော်တို့ ပြောပေးတာပါနော်။ အဓိက ကျွန်တော်တို့ ရှင်းပြခဲ့သလိုပါပဲ အတိုချုပ်ကတော့ ဟုတ်တယ်မလား။ တိုင်းရင်းသားပေါင်းစုံ လွတ်မြောက်ရေးအတွက် ကော်သူလေးအာမီ တိုက်နေတယ်။ ဒါပဲ။ သူတို့အဖွဲ့အနေနဲ့ ချပြသင့်တဲ့အချိန်ကျရင် ချပြလိမ့်မယ်။ ဟုတ်တယ်မလား။ အရေးတော်ပုံအောင်တဲ့အထိ အတူတကွ ဆက်သွားကြရအောင်နော်။ အားလုံး ကျေးဇူးတင်ပါတယ်။ ဟုတ်ကဲ့ပါ။ မင်္ဂလာပါ။ မင်္ဂလာပါ။ ဟုတ်ကဲ့ပါ။